လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါတနံၤသ့ၣ်တဖၣ် အမံၤအသၣ်နီၤ. အနီၢ်ကီၢ်န့ၣ် ယကဘၣ်ပာ်ဖျါထီၣ်လၢမဟါလံနီၤ, ယဆိကမိၣ်သးယကက့ၤမံနီၤလိာ်ကွဲကွၢ်တထံၣ်နီၤ, မံဘၣ်လဲၤဖးထီလိာ်သုဘၣ်နီၤ. အဃိသတးန့ၣ်ဒီး ယကဖးဖျါထီၣ်က့ၤညီလၢတဂီၤညါအံၤလီၤနီၤ. မ့မ့ၢ်ပှၤ message လၢတဂီၤညါအံၤခီဒီး ယတကွၢ်လီၤဘၣ်နီတဂၤဒံးဘၣ်နီၤ. ယသ့ၣ်ညါယမ့ၢ်ကွၢ်လီၤဘျီဒီးဖးထီလီၤ. ယအဝဲဖးလီၤက့ၤ ကျိၣ်စ့တချုးလၢၤဘၣ်ခဲကၢနီၤ. အဃိသတးန့ၣ် ယကပျၢ်လီၤဆိ ကျိၣ်စ့အတၢ်ပာ်ဖျါဝံၤမးနီၤ, ယကကွၢ်လီၤက့ၤ messenger နီၤ လၢတံၤသကိးဆှၢဃီၤဝဲဒၣ်လၢတဂီၤညါအံၤန့ၣ်လီၤ. ကဲ, လဲၤဆိလၢပှၤတိခိၣ်တဒူၣ်နီၤ, ပှၤတဒူၣ်အံၤန့ၣ်နီၤ ဆှၢဃီၤဝဲဒၣ်စ့နီၤ 2018 ဘး ဒီး 94 စတၢၣ်နီၤ. အ 94 စတၢၣ်ခါန့ၣ် လီၤဂာ်ဘၣ်ယၤတန့ၢ်တဘးဘၣ်ယၤဘၣ်နီၤ, န့ၢ်ဘၣ်ဝဲဒၣ်စ့ 2018 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ, ကိးဝဲဒၣ်အမံၤလၢဖံကီၤလၤဒီးအဖိအလံၤသ့ၣ်တဖၣ် မၤစၢၤဝဲဒၣ်လွံၢ်ပီၢ်ယဲၢ်ဆံလၢအမဲရကၤစ့, ဝံၤဘျီန့ၣ် ဖါတၢ်ဝါမၤစၢၤဝဲဒၣ် 50 နီၤ, ဝံၤဘျီန့ၣ် ဖါတၢ်ဝါအနီၢ်မၤစၢၤဝဲဒၣ်တပီၢ်နီၤ. ပှၤမၤစၢၤတၢ်သ့ၣ်တဖၣ်အံၤန့ၣ်ဒီး အိၣ်ဝဲဒၣ်တၢ်လီၢ်န့ၣ် လၢ Utica, New York ကီၢ်အမဲရကၤနီၤ. ဒီးအဝဲဒၣ်ပှၤမၤစၢၤတၢ်သ့ၣ်တဖၣ်အံၤန့ၣ် အဝဲခဲလၢာ်န့ၣ်နီၤ မ့ၢ်ဝဲဒၣ်ကညီသူန့ၣ်လီၤ. တၢ်လၢကညီသူန့ၣ်ဒုး ယဆိကမိၣ်ကမ့ၢ်ကီၤလၤလီၤ. အဝဲဒၣ်ကျိၣ်စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤဝဲဒၣ်သုးခိၣ်အဲၣ်စ့ဝါနီၤ, တၢ်ချံတၢ်သၣ်ပှ့ၤန့ၣ် 109,018 ဘးနီၤ, 109,018 ဘး. ဝံၤဘျီန့ၣ်နီၤ အဝဲစ့အိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဖံကီၤလၤနီၤ ဒီးအဖိအလံၤသ့ၣ်တဖၣ်, ဝံၤဘျီန့ၣ် ဖါတၢ်ဝါနီၤ ဒီးအနီၢ်နီၤ ပှၤသ့ၣ်တဖၣ်အိၣ်ဝဲဒၣ်လၢ Utica, New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. အဝဲအံၤ ကမ့ၢ်ဝဲဒၣ်တိခိၣ်ကတၢၢ်တဘျီအသ့ၣ်ညါဘၣ်နီၤ လၢကညီသူဆှၢဃီၤဝဲဒၣ်တၢ်မၤစၢၤနီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ ဆူမဲာ်ညါတဒူၣ်ကဒီး အအံၤတဂၤအံၤန့ၣ် ဆှၢဃီၤဝဲဒၣ်စ့ 260,076 ဘးဒီး 32 စတၢၣ်နီၤ, 32 စတၢၣ်ဟဲဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 260,076 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဖိနၢ်လိၤတပီၢ်နီၤ, မီၤစိ 50, စူစၣ်ပၢ် 50, ယိၤဖိ 50, သူကဘံ 20, ပိာ်ခုၣ်တပီၢ်, ကဲဒိၣ်ထူ 60, တပာ်ဖျါမံၤဘၣ်နွံဂၤနီၤ, နွံဂၤန့ၣ် မၤစၢၤဝဲဒၣ် 50 တဂၤ, 20 တဂၤ, 60 တဂၤ, တပီၢ်တဂၤ, 50 တဂၤ, 60 တဂၤ, ဒီး 50 တဂၤန့ၣ်လီၤ. ဒီးပှၤတီခိၣ်ရိၣ်မဲနီၤ လၢတၢ်ဃုကျိၣ်ဃုစ့တဘျီညါအံၤ ကိးဝဲဒၣ်မံၤလၢဖီအဲၣ်ယွၤပၢ်နီၤ, ဒီးပှၤမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. ဒီးကျိၣ်စ့သ့ၣ်တဖၣ်အံၤန့ၣ်ဒီး အဝဲမၤစၢၤဝဲဒၣ်သုးခိၣ်အဲၣ်စ့ဝါနီၤ သုးတၢ်လိၣ်သ့ၣ်တဖၣ်န့ၣ် 240,000 နီၤ, 240,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 20,076 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. ဒီးလၢအဝဲတၢ်ကွဲးပူၤန့ၣ်ဒီး ကွဲးကတိၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်နီၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. မၤဆူၣ်ဆူၣ်နီၤ, ဝံၤဘျီန့ၣ်ဒီး အဝဲဒၣ် အဝဲအံၤနီၤ မ့ၢ်ဝဲဒၣ် ပှၤဒီပုၢ်ဒီဝဲၢ်သ့ၣ်တဖၣ်နီၤ အိၣ်ဝဲဒၣ်လၢ Milwaukee နီၤ Wisconsin ကီၢ်အမဲရကၤနီၤ ပှၤတီခိၣ်ရိၣ်မဲ ဖီအဲၣ်ယွၤပၢ်သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤ ဆှၢဃီၤဝဲဒၣ်စ့နီၤ ဝံသးစူၤ 445,092 ဘးဒီး 41 စတၢၣ်နီၤ, အ 41 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 445,092 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ, သ့ဖဲအံၤန့ၣ် မၤစၢၤဝဲဒၣ်တပီၢ်, အူပျိန့ၣ် 20, ဖါကယါန့ၣ် 20, မံမံဆိန့ၣ် 20, ဖါတၢ်လီၢ်န့ၣ် 20, ကၠီၤသဲၣ်န့ၣ် 10, August ထူန့ၣ် 10, ဖါဃ့န့ၣ် ဃုဘး, ဆၣ်လီၤတဲာ်ဖံသၢပီၢ်, ကၠီၤသ့တပီၢ်, စးသီမိ 50, နံၤလၤဖီတပီၢ်, ညိၣ်သ့ 20, ထိဘၢဝါတပီၢ်, မုၢ်ဆံး 20, ဆၣ်လီၤတဲာ်မိတပီၢ်, အဲၣ်သဘျ့ပၢ် 70, မၤလးအ့ ခံပီၢ်, မုၢ်ဂၤဘျဲၣ်ခွံဘး, သရၣ်စးစ့ ဃိးဘး, ထိလွ့ၣ် 20, ဒါသ့ 20, ခဲလၢာ်န့ၣ်ဒီး န့ၢ်ဝဲဒၣ်လၢ dollar န့ၣ် တမၢသၢပီၢ် 23 ဘးန့ၣ်လီၤ. ဒီးပှၤမၤစၢၤတၢ်သ့ၣ်တဖၣ်အံၤ မ့ၢ်ဝဲဒၣ် Omaha Tyson Food ပှၤမၤသကိးတၢ် အိၣ်ဝဲဒၣ်တၢ်လီၢ်န့ၣ်လၢ Omaha Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 4000 တီတီ, 4000 တီတီဝံၤဘျီ အစ့အိၣ်တ့ၢ်က့ၤ 4592 ဘးန့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပုၢ်ဖိဝဲၢ်ဖိ လၢ အိၣ်ဝဲဒၣ်လၢ တၢ်မၤလီၢ်န့ၣ် ကိးဝဲဒၣ် Omaha Tyson Food ပှၤမၤသကိးတၢ် Omaha Nebraska သ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤပထံၣ်ဘၣ်လၢပ တမူတကိးဒီပုၢ်ဒီဝဲၢ် မ့ၢ်ပှၤလၢဖံးတၢ်မၤတၢ် အိၣ်အမျိုးမျိုးကလုာ်ကလုာ်လီၤ. ဒီးပသ့ၣ်ညါလီၤနီၤ တမ့ၢ်လၢ အဝဲဒၣ်အိၣ်ဘီၣ်အိၣ်ညီဘၣ်နီတဂၤဘၣ်နီၤ ခီဖျိလၢတၢ်အဲၣ်ဘၣ်ပှၤကလုာ်န့ၣ်ဒီး ထဲးဂံၢ်ထဲးဘါကိးဂၤဒဲးလီၤ. အဃိန့ၣ် တၢ်ဘျုးတၢ်ဖှိၣ်လီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤ ဆှၢဃီၤဝဲဒၣ်စ့ 33502 ဘး ဒီး 79 စတၢၣ်, 79 စတၢၣ်န့ၣ် လီၤဂာ်ဘၣ်ယၤန့ၢ်ဘၣ် 1 ဘးနီၤ တၢ်တခါအံၤန့ၣ် အဃိသတးဒီးန့ၣ်ဒီး န့ၢ်ဘၣ်ဝဲဒၣ်စ့ 33503 ဘးနီၤ. ဝံၤဘျီန့ၣ် အဝဲဒၣ်စ့ပှၤလၢအမၤစၢၤတၢ်န့ၣ် အမံၤဝဲဒၣ်အိၣ်ဝဲဒၣ်ဒ်အံၤ, တံကီၤလၤဒီးပှၤဟံၣ်ဖိန့ၣ် နွံပီၢ်, ထူထူဝါဒီးပှၤဟံၣ်ဖိန့ၣ် 50, လဲလဲဝ့ၤဒီးအပှၤဟံၣ်ဖိန့ၣ် 50, လံလံဆူဆူဒီးအပှၤဟံၣ်ဖိန့ၣ် 50, မုၢ်ဂၤခရံာ်ဟဲဒီးအပှၤဟံၣ်ဖိန့ၣ် တပီၢ် 50, ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်လၢ Sheboygan, Wisconsin န့ၣ်လီၤ. ဒီးပှၤတီခိၣ်ရိၣ်မဲန့ၣ် တံကီၤလၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် မၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါသုးအတၢ်လိၣ်န့ၣ် 31500 ပီၢ်န့ၣ်လီၤ. ဝံၤဘျီအစ့အိၣ်တ့ၢ်က့ၤဝဲဒၣ် 23 ဘးန့ၣ် အဝဲဒၣ် ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢ Sheboygan, Wisconsin ပှၤတီခိၣ်ရိၣ်မဲ တံကီၤလၤသ့ၣ်တဖၣ် အတၢ်မၤစၢၤန့ၣ်လီၤ. မုၢ်ကီၢ်ဒီးဖံကီၤလၤအိၣ်လံ တဝီညါအံၤ တံကီၤလၤကဒီး တၢ်ဘျုးတၢ်ဖှိၣ်လီၤ. ကဲ ဆူမဲာ်ညါတဂၤကဒီး ဆှၢဃီၤဝဲဒၣ်စ့အံၤတဂၤအံၤ 18760.57 စတၢ်, 57 စတၢ်ဟးဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 18760 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ပှၤလၢတပာ်ဖျါမံၤဘၣ် မၤစၢၤဝဲတပီၢ်, ဖံနီၢ်ဒါဖိ, ဖံနီၢ်ဒါမိၢ် မၤစၢၤဝဲဒၣ်ခံပီၢ် 40, မီၢ်ဖုမၤစၢၤဝဲဒၣ် 20, နီၢ်ကစၢၢ်ဒီးအပှၤဟံၣ်ဖိမၤစၢၤဝဲဒၣ်ခံပီၢ်, ဒီးပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်ခွံ ဒီးအဖိအလံၤသ့ၣ်တဖၣ်န့ၣ် တၢ်အီၣ်ပှ့ၤ 160,000, အအံၤတခါန့ၣ် လၢသုးခိၣ်အဲၣ်ခွံတကပၤ, သုးခိၣ်အဲၣ်ခွံတကပၤ နာ်က့ပနၢ်ဟူလၢအဝဲ ဟူးဂဲၤလံက့ၤ အဝဲ လၢဒုးယၤတကပၤ အဃိသတးဒီးန့ၣ်ဒီး ပသ့ၣ်နီၣ်အီၤစ့ၢ်ကီးနီၤ. မၤစၢၤသုးခိၣ်အဲၣ်ခွံဒီးအပှၤသ့ၣ်တဖၣ်တၢ်အီၣ်ပှ့ၤ 160,000 ဝံၤဘျီစ့အိၣ်တ့ၢ်က့ၤ 2760 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါမံၤဘၣ်တဂၤ, ဒီးဖံနီၢ်ဒါမိၢ်, မီၢ်ဖု, နီၢ်ကစၢၢ်ဒီးပှၤဟံၣ်ဖိ သ့ၣ်တဖၣ်အိၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါ အကတၢၢ်တဂၤ, အကတၢၢ်တဂၤ တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ လၢယ bank account ပူၤန့ၣ် 33430, 33430, ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢ KTLA ကီၢ်သူလ့ၤ Army တၢ်ကပီၤသုးရ့ၣ် အိၣ်ဝဲဒၣ်လၢ Port Lavaca, လၢ Texas ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ဝဲဒၣ်ဒ်အံၤနီၤ, မၤစၢၤသုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 320000, 320000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 1,430 န့ၣ် အဝဲဟ့ၣ်ယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် KTLA ကီၢ်သူလ့ၤ Army တၢ်ကပီၤသုးရ့ၣ်နီၤ အိၣ်လၢ Fort Lavaca, Texas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ လၢပှၤဆှၢဃီၤဝဲဒၣ်ဖဲမဟါတနံၤသ့ၣ်တဖၣ်န့ၣ်လီၤ. မ့မ့ၢ်တနံၤညါအံၤန့ၣ် ယဆိကမိၣ်သးက့ လၢအဝဲဒၣ်ပှၤဆှၢဃီၤဝဲဒၣ်လၢ bank to bank သ့ၣ်တဖၣ်န့ၣ် ဒုးယဆိကမိၣ်ကဟဲတုၤတနီၤအသိးနီၤ, တနံၤညါမ့ၢ်တတုၤဘၣ်လၢဂီၤတုၤလီၤ. ပှၤဆှၢဃီၤဝဲဒၣ်န့ၣ် အိၣ်သၢဂၤလွံၢ်ဂၤညါကါ ယဆိကမိၣ်သးလၢ bank to bank န့ၣ်, အဃိန့ၣ်ဒီး ခီဖျိလၢအတၢ်တပၢၢ်ထီၣ်ဒံးဘၣ်အဃိဒီး တၢ်ဖးဖျါထီၣ်န့ၢ်အီၤတသ့ယဲၢ်နီၤ, အတၢ်မ့ၢ်ပၢၢ်ထီၣ်မးန့ၣ်ဒီး ယကဖးဖျါထီၣ်န့ၢ်အီၤန့ၣ်လီၤ. ဒီးတဂီၤညါယဆ့ၣ်ကွၢ်န့ၣ် ဟဲပၢၢ်ထီၣ် 30,000 ဘျဲၣ်တခါနီၤ, ဘၣ်ဆၣ်နာ်က့ဒီး ယတဲလီၤတၢ်မ့ၢ်ဝံၤမးနီၤ, ယကလူၤဆ့ၣ်ပၠးကွၢ် Messenger, ယဆိကမိၣ်သးကစၢ်ဒုးကပၢၢ်ထီၣ်လံနီၤ, မ့မ့ၢ်လၢယပုၢ်အ bank account နာ်က့န့ၣ် ဘၣ်ယၤဟဲဝဲနုာ်တခါက့ၤနီၤ 30,000, အဃိသတးဒီး ဘၣ်လူၤဃုကဒါက့ၤအကစၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့နီၤ အတၢ်ပာ်ဖျါလၢတဂီၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤဒိၣ်မးနီၤ လၢတၢ်ချုးခံနီၢ်သးလၢတၢ်လိၣ်အဆၢကတီၢ်ဒ်အံၤ, ပုၢ်ဖိဝဲၢ်ဖိသ့ၣ်တဖၣ် တမံခ့မံတပ့ၤဘၣ်နီၤ လၢတၢ်အဲၣ်ဘၣ်ပှၤကလုာ်သ့ၣ်တဖၣ်အဂီၢ်, သုဆှၢဃီၤသုတၢ်မၤစၢၤန့ၣ်လီၤ. ဒီးပှၤလၢမ့ၢ်တဆှၢဃီၤဘၣ်ဝဲနီတဘျီဒံးဘၣ်နီၤ, ပှၤလၢမ့ၢ်အိၣ်မံခ့အိၣ်မံတပ့ၤဒီး ဝံသးစူၤနီၤ ပကသ့ၣ်နီၣ်ထီၣ်သကိးနီၤ ပပှၤကလုာ်သ့ၣ်တဖၣ်နီၤ, ပှၤလၢအဆှၢဃီၤတၢ်န့ၣ် အါဒၣ်တၢ်တက့ၢ်လၢပှၤလၢဆှၢဘၣ်တ့ၢ်လံနီၤ, ဆှၢဘၣ်တ့ၢ်လံဒီးဆှၢဃီၤဝဲဒၣ်, အဃိသတးဒီးပှၤမဲာ်သီနါသီန့ၣ် ဒုးကအိၣ်ဒုးကအိၣ်တနီၤတဲတဘၣ်ဘၣ်နီၤ. တမံၤဂ့ၤတလါဂ့ၤဒီး စံးဘျုးဘၣ်သုကိးဒံကိးဂၤဒိၣ်မးန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.